ဟါလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ, ယကတဲပျါသုဘၣ်ဃးဝဲဒၣ်ဒီးအဝဲန့ၣ် ဟီၣ်ခိၣ်ချၢထံကီၢ်လၢအဆံးကတၢၢ်တဘ့ၣ်အဂ့ၢ်နီၤ. ဒီးသုနၢ်ဟူဘူးလံဧါ ဟီၣ်ခိၣ်ချၢထံကီၢ်လၢအဆံးကတၢၢ်န့ၣ် အမံၤဒ်လဲၣ်နီၤ. အဝဲန့ၣ်နီၤ မ့ၢ်ဝဲဒၣ်အဝဲန့ၣ် Vatican City နီၤ, Vatican City အဝဲန့ၣ်မ့ၢ်ဝဲဒၣ်ဝ့ၢ်တဖျၢၣ် ဘၣ်ဆၣ်ဒီး အကဲဝဲဒၣ်ထံကီၢ်တဘ့ၣ်စ့ၢ်ကီးမ့ၢ်နီၤ. အဝဲသ့ၣ်အိၣ်ဒီးအကစၢ်တၢ်ပၢတၢ်ပြး အိၣ်ဝဲဒၣ်ဒီးအကျိၣ်အစ့ဒၣ်ဝဲနီၤ, ဒီးအ passport ဒၣ်ဝဲနီၤ. ဒီးထံကီၢ်တဘ့ၣ်န့ၣ်နီၤ အိၣ်ဝဲဒၣ်လၢတၢ်လီၢ်ဖဲလဲၣ်နီၤ, အိၣ်ဝဲဒၣ် ယကကွၢ်ပၠးန့ၢ်သုလၢအဝဲန့ၣ်ဟီၣ်ခိၣ်ဂီၤမ့ၢ်နီၤ. ဒီးအဝဲန့ၣ်နကွၢ်ဒၣ်ဟီၣ်ခိၣ်ဂီၤနီၤ, အဝဲန့ၣ်မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်, ဒီးအဝဲန့ၣ်မ့ၢ်ဝဲဒၣ် Canada နီၤ. ဒီးတၢ်ဝဲအံၤန့ၣ်မ့ၢ်ဝဲဒၣ် United States မ့ၢ်ဧါ, တၢ်လီၢ်ဝဲအံၤန့ၣ် ဘၣ်ဃး United States, ဒီးတၢ်ဒီတကုာ်န့ၣ်မ့ၢ်ဝဲဒၣ် အမဲရကၤ ကီၢ်မိၢ်ပှၢ် အမဲရကၤကလံၤစိးနီၤ, ကလံၤစိးကီၢ်မိၢ်ပှၢ်အမဲရကၤနီၤ. ဒီးအဝဲအံၤန့ၣ်မ့ၢ်ဒၣ်ကလံၤထံးကီၢ်မိၢ်ပှၢ်အမဲရကၤနီၤ. ဒီး Vatican City နီၤ, တၢ်လီၢ်တတီၤဝဲအံၤန့ၣ်မ့ၢ်ဒၣ်ကီၢ်ယူရပၤထံကီၢ်တဖၣ်နီၤ, ဒီးအဝဲအံၤန့ၣ်မ့ၢ်ဒၣ်ကီၢ် Africa, ဒီးအဝဲအံၤန့ၣ်မ့ၢ်ဒၣ်ကီၢ်မိၢ်ပှၢ် Asia, ဒီးအဝဲအံၤန့ၣ်မ့ၢ်ဒၣ် Australia နီၤ. ဒီး Vatican န့ၣ် အိၣ်ဝဲဒၣ်လၢအံၤနီၤ, ဆံးဆံးဖိလီၤနီၤ. အဝဲအံၤန့ၣ်ကဲဒၣ် Vatican City မ့ၢ်နီၤ, ဆံးဆံးဖိဘၣ်ဆၣ်ဒီးအမံၤဒိၣ်သးဒိၣ်မးလၢတၢ်ဂ့ၢ်တဘျုးမံၤအဃိမ့ၢ်နီၤ. ဒီးအမံၤဒိၣ်သးဒိၣ်လၢတၢ်ဂ့ၢ်မတၤဒ်လဲၣ်နီၤ, ပကကွၢ်စၢ်ဝဲနီၤ. Vatican City န့ၣ်နီၤ, ပှၤထံဖိကီၢ်ဖိကအိၣ်နီၣ်ဂံၢ်ဆံးဧါလဲၣ် နဆိကမိၣ်စၢ်ဝဲ, အိၣ်ဝဲဒၣ် 1000 ထဲန့ၣ်လီၤနီၤ. အဃိသတးန့ၣ်နီၤ မ့ၢ်ဝဲဒၣ်ထံကီၢ်အဆံးကတၢၢ်တဘ့ၣ်လၢအဝဲန့ၣ် ဟီၣ်ခိၣ်ချၢလၢအပှၤထံဖိကီၢ်ဖိအိၣ်ဝဲဒၣ်နီၤ ထဲ 1000 ပူၤလီၤနီၤ. ဒီးထံကီၢ်တဘ့ၣ်န့ၣ်နီၤ တဲဒၣ်ပှၤထံဖိကီၢ်ဖိတဖၣ်န့ၣ် အတအိၣ်ဖျဲၣ်ထီၣ်လၢထံကီၢ်ပူၤဘၣ်နီၤ, အိၣ်ဖျဲၣ်ထီၣ်လၢဖဲလဲၣ်နီၤ, ထံကီၢ်တဘ့ၣ်အပူၤန့ၣ်နီၤ တဲဒၣ်တၢ်ဆါဟံၣ်မးတအိၣ်ဘၣ်နီၤ. အဃိသတးန့ၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ Catholic နီၤ, Catholic ပၢ်ဒိၣ်သ့ၣ်တဖၣ်, Cardinal သ့ၣ်တဖၣ်, ဒီးအဝဲန့ၣ် အကိးဝဲဒ်လဲၣ် သီခါမုၣ်န့ၣ် ကိးဒ်လဲၣ်လၢ Catholic န့ၣ် nun န့ၣ် အကိးဝဲဒၣ်လၢ မိၢ်ဒိၣ်ဧါနီၤ, ဒ်န့ၣ်တဖၣ်နီၤ အဝဲသ့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်အိၣ်ဝဲဖဲန့ၣ်နီၤ. အဃိသတးန့ၣ်နီၤ တဲဝဲဒၣ်လၢ ကိးနံၣ်ဒဲးန့ၣ်နီၤ အဒိပၢ်ဒိၣ်မ့ၢ်အါထီၣ်တဂၤမ့ၢ်နီၤ, မ့ၢ်အါထီၣ်တဂၤလၢအဝဲသ့ၣ်မ့ၢ်ပာ်ဖျါထီၣ်အါထီၣ်တဂၤဒ်န့ၣ်နီၤ ပှၤတဂၤန့ၣ် ကကဲထီၣ်ဒၣ်ထံဖိကီၢ်ဖိနီၣ်ဂံၢ်အါထီၣ်တဂၤမ့ၢ်နီၤ. အဃိသတးန့ၣ်ထံကီၢ်န့ၣ်နီၤ ထံဖိကီၢ်ဖိနီၣ်ဂံၢ်အါထီၣ်ခီဖျိလၢပှၤအိၣ်ဖျဲၣ်လီၤမ့ၢ်ဧါနီၤ. ဘၣ်ဆၣ်ဒီးထံကီၢ်တဘ့ၣ်န့ၣ်နီၤ ထံဖိကီၢ်ဖိနီၣ်ဂံၢ်န့ၣ်နီၤ တမ့ၢ်ဝဲဒၣ်ပှၤလၢအအိၣ်ဖျဲၣ်ထီၣ်ဖဲန့ၣ်နီတဂၤဘၣ်, မ့ၢ်ဒၣ်ပှၤလၢအအိၣ်လၢတၢ်လီၢ်ဃၣ်ဃၢၤဒီး မ့ၢ်ဝဲဒၣ်အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်နီၤ, ပှၤဘၣ်မူဘၣ်ဒါလၢ Catholic အဝဲန့ၣ် တၢ်ဘူၣ်တၢ်ဘါ တၢ်ပၢတၢ်ပြးတဖၣ်မ့ၢ်နီၤ. ဒီးနမ့ၢ်ကွၢ်ဒၣ် Catholic တၢ်ဘူၣ်တၢ်ဘါန့ၣ်နီၤ အဝဲသ့ၣ်အတၢ်ဘူၣ်တၢ်ဘါန့ၣ်လီၤဆီကဲးမ့ၢ်နီၤ. ဘၣ်မနုၤဃိလဲၣ် အိၣ်ဒၣ်ဒီးပၢ်ဒိၣ်သ့ၣ်တဖၣ်ဒီးအဝဲန့ၣ် လၢအဖီလာ်န့ၣ် bishop နီၤ, ယကိးန့ၣ်ဘၣ် မ့ၢ်ကမၣ်န့ၣ် ဘှီဘၣ်ယၤနီၤ, သ့ၣ်တဖၣ်ဒီးအိၣ်ဝဲဒၣ်ဒီးမိၢ်ဒိၣ်သ့ၣ်တဖၣ်ဒီးအိၣ်ဝဲဒၣ်ပတီၢ်ပတီၢ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးအစိကမီၤမ့ၢ်နီၤ. ဒ်သိးအဝဲန့ၣ် ပၢ်ဒိၣ်တဂၤန့ၣ် အစိကမီၤအိၣ်ဝဲဒၣ်လၢ Catholic အဝဲန့ၣ် church နီၤ, တၢ်အိၣ်ဖှိၣ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ ထံကီၢ်တဘ့ၣ်န့ၣ်အဂ့ၢ်အကျိၤမ့ၢ်နီၤ. ဒီးထံကီၢ်တဘ့ၣ်န့ၣ်နီၤ တဲဝဲဒၣ်လၢမ့ၢ်နီၤ တၢ်စးထီၣ်ပာ်ပနီၣ်အီၤန့ၣ်နီၤ လၢအဝဲန့ၣ် 1900 ဖိနံၣ်ဖဲန့ၣ်မ့ၢ်နီၤ. ဒီးလၢအပူၤကွံာ်န့ၣ်နီၤ စးထီၣ် 1900 ဖိနံၣ်အပူၤန့ၣ် ပှၤတပာ်ပနီၣ်ဒံးအီၤဘၣ်. ဘၣ်ဆၣ်ဒီးနီၤ အအိၣ်သူၣ်လီၤသးလၢ 1900 ဖိနံၣ်ဖဲန့ၣ်န့ၣ်နီၤ ထံကီၢ်တဘ့ၣ်န့ၣ် ဖးလဲၢ်မ့ၢ်နီၤ, ဖးလဲၢ်နီၤ အိၣ်ဝဲဒၣ်နီၤ 4400 square kilometer မ့ၢ်နီၤ. ဒီးတၢ်လီၢ်အါတီၤနီၤ ပၢဝဲဒၣ်တၢ်လီၢ်လၢအမ့ၢ်ဒၣ်ဖးဖၢ အဝဲန့ၣ်ကီၢ်စဲၣ်နီၤ တၢ်လီၢ်ဖးလဲၢ်ညါနီၤ. ဘၣ်ဆၣ်ဒီးလၢခံန့ၣ်နီၤ Italy နီၤ, Italy အဝဲန့ၣ် ရိမ့ၤပဒိၣ်မၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်နီၤ, မၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် အဃိသတးန့ၣ်နီၤ ထံကီၢ်တဘ့ၣ်န့ၣ်နီၤ တၢ်လီၢ်တၢ်ကျဲန့ၣ် အိၣ်တ့ၢ်ဒၣ်ထဲတက့ၢ်ဖိလၢအမ့ၢ်ဝဲဒၣ် Vatican City နီၤ. ဒီး Vatican City ဝဲန့ၣ်နီၤ အဝဲန့ၣ် အိၣ်ဝဲဒၣ်ဒီးအကစၢ်စ့နီၤ, အစ့လၢအမ့ၢ်ဝဲဒၣ် euro မ့ၢ်နီၤ, စ့ euro လၢအဝဲသ့ၣ်အကစၢ်စဲးကျိးထုးထီၣ်ဝဲဒၣ်စ့တဝဲနီၤ. ဒီးစ့ဝဲန့ၣ်တၢ်ပာ်ပနီၣ်လၢ 2002 ဖဲန့ၣ်မ့ၢ်နီၤ, လၢ 2000 အပူၤဖဲန့ၣ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်နီၤ, အဝဲန့ၣ်ပာ်ဒိၣ်လၢအဝဲန့ၣ် အပၢဝဲဒၣ်ဝ့ၢ်တဖျၢၣ်နီၤ, ဒီးအစိကမီၤအိၣ်စ့ၢ်ကီးဝဲဒၣ်လၢ Catholic တၢ်အိၣ်ဖှိၣ်လၢဟီၣ်ခိၣ်ဒီဘ့ၣ်တဂၤန့ၣ်နီၤ, ဃ့ထီၣ်ဝဲဒၣ်လၢနီၤ အဝဲန့ၣ် ပတဲတၢ်လဲၣ် Italy နီၤ, Italy ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ အဝဲသ့ၣ်ကဒုအိၣ်ထီၣ်ဝဲဒၣ်စ့ဒီးတၢ်ကပာ်ပနီၣ်န့ၢ်အဂီၢ်မ့ၢ်နီၤ. ဘၣ်မနုၤဃိစ့ နဒုးအိၣ်ထီၣ်တၢ်မ့ၢ်ပာ်ပနီၣ်မး လုၢ်အပှ့ၤအိၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်ကစၢ် Euro ဒ်န့ၣ်အသိးနီၤ အဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်ဒီးအကစၢ်အဝဲန့ၣ် passport နီၤ, passport ဒီးအိၣ်ဝဲဒၣ် တဲဝဲဒၣ်အဝဲန့ၣ်မ့ၢ်နီၤ အိၣ်စ့ၢ်ကီးဝဲဒၣ်ဒီးအဝဲန့ၣ် တၢ်ဆှၢလံာ်တၢမ့ၢ်နီၤ post office လၢအဝဲန့ၣ် အဂ့ၤကတၢၢ်လၢဟီၣ်ခိၣ်ချၢမ့ၢ်နီၤ. အဃိသတးန့ၣ်နီၤ တဲဒၣ်လၢပှၤလၢအအိၣ်လၢအဝဲန့ၣ် ထံကီၢ်ဂၤလၢဒ်သိး Italy မ့ၢ်ဂ့ၤ ထံကီၢ်လၢအအိၣ်ဘူးလၢအဝဲန့ၣ် အဝဲသ့ၣ်ဒၣ်လဲာ်နီၤ လဲၤဆှၢလံာ်လၢ post office ဖဲန့ၣ်မ့ၢ်နီၤ. ဒီးအဝဲသ့ၣ်ထံကီၢ်န့ၣ်နီၤ တဲဒၣ်တနံၤတနံၤန့ၣ်နီၤ ပှၤဆှၢလံာ်လၢအကွဲၢ်ကွဲၢ်ညါမ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်လံာ်တၢလၢအဂ့ၤကတၢၢ်လၢဟီၣ်ခိၣ်ချၢမ့ၢ်နီၤ. ဒီးအဂၤတမံၤန့ၣ်နီၤ အဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်ဒီးအဝဲန့ၣ် လ့ၣ်မ့ၣ်အူတိၤလၢအဖုၣ်ကတၢၢ်လၢဟီၣ်ခိၣ်ချၢမ့ၢ်နီၤ. ဒီးလ့ၣ်မ့ၣ်အူတိၤဝဲန့ၣ် အထီန့ၣ်အိၣ်လီၤ 300 meter လီၤမ့ၢ်နီၤ, 300 meter. ဘျီဒ်န့ၣ် အစိာ်ဆှၢဝဲဒၣ်တၢ်အီၣ်တၢ်အီသ့ၣ် တၢ်ဖိတၢ်လံၤသ့ၣ်လီၤနီၤ. ဒီးအဝဲန့ၣ် တမ့ၢ်ဝဲဒၣ်လၢပှၤဒၢးအဂီၢ်ဘၣ်မ့ၢ်နီၤ. ဒီးထံကီၢ်တဘ့ၣ်န့ၣ်နီၤ အမ့ၢ်ဆံးနာ်က့သ့ၣ်နီၤ တနံၤတနံၤန့ၣ်နီၤ ပှၤလဲၤဟးဝဲဒၣ်အိၣ်ဝဲဒၣ်အါမးနီၤ. ပှၤလဲၤဟးဝဲဒၣ်နီၤ အိၣ်ဝဲဒၣ်လၢအကကွဲၢ်သ့ၣ်တဖၣ် ဒီးလၢဟီၣ်ခိၣ်ချၢထံကီၢ်ခဲလၢာ်အကျါန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ tourist မ့ၢ်နီၤ ပှၤကွၢ်ကီတၢ်လဲၤဟးအါကတၢၢ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ လၢအဝဲသ့ၣ်အလံာ်ရိဒၢန့ၣ်နီၤ တနံၤတနံၤန့ၣ် ထဲလီၤလံာ်ရိဒၢန့ၣ်နီၤ တနံၤတနံၤပှၤလဲၤဟးန့ၣ် အိၣ်ဝဲဒၣ်ယဲၢ်ကကွဲၢ်ညါနီၤ. အဃိသတးန့ၣ် အိၣ်အါဒိၣ်န့ၢ်ဒံးယိၤကီၢ်ဒ်န့ၣ်နီၤ ယိၤကီၢ်န့ၣ် ပှၤလဲၤဟးတနံၤတနံၤလၢအကကွဲၢ် ဘၣ်ဆၣ်ဒီး Vatican City လၢအမ့ၢ်ဝဲဒၣ်ဝ့ၢ်ဆံးကတၢၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ တနံၤတနံၤန့ၣ်နီၤ ပှၤလဲၤဟးန့ၣ်နီၤ အါဒိၣ်န့ၢ်ဒံးဝဲဒၣ်လၢယဲၢ်ကကွဲၢ်နီၤ. ဒီးခဲအံၤန့ၣ် ယကတဲပျးသုအဝဲ Vatican City ဝဲအံၤနီၤ အဝဲန့ၣ် Vatican ဝ့ၢ်ဝဲအံၤန့ၣ်နီၤ အတၢ်ရ့ဒိၣ်အမံၤတဆံနီၤ လၢအဒုးကဲထီၣ်အီၤလၢထံကီၢ်မံၤဟူသၣ်ဖျါတဘ့ၣ်နီၤ. ဒီးဝ့ၢ်တဖျၢၣ်အံၤန့ၣ်နီၤ ဝ့ၢ်တဖျၢၣ်အံၤန့ၣ် နမ့ၢ်တဲဝဲဒၣ်လၢ Catholic တၢ်ဘူၣ်တၢ်ဘါခဲလၢာ်အဝ့ၢ်ခိၣ်န့ၣ် တကမၣ်စ့ၢ်ကီးဘၣ်မ့ၢ်နီၤ. ဒီးထံကီၢ်တဘ့ၣ်အံၤန့ၣ်နီၤ အိၣ်ဝဲဒၣ်အဝဲန့ၣ် အကီၢ်ဆၢန့ၣ်နီၤ အိၣ်ဝဲဒၣ်ဒီး Italy န့ၣ်နီၤ ကီၢ်ဆၢန့ၣ် အထီၣ်အိၣ်ဝဲဒၣ် 2 မံလးမ့ၢ်နီၤ 2 mile နီၤ 2 mile န့ၣ်တယံာ်ဘၣ်နီၤ ဖုဖုဖိလီၤနီၤ အဃိသတးန့ၣ်နီၤ ဒီးပှၤလၢ Italy တဖၣ်န့ၣ် လဲၤထီၣ်က့ၤလီၤအဝဲန့ၣ် ပတဲတၢ်လဲၣ် ကိးနံၤဒဲးလီၤမ့ၢ်နီၤ ဒီးထံကီၢ်ဝဲအံၤန့ၣ် လၢအပူၤကွံာ်န့ၣ် အိၣ်စ့ၢ်ကီးလၢအဝဲန့ၣ် Italy ရိမ့ၤတၢ်ပၢဖီလာ်မ့ၢ်နီၤ ဒီးထံကီၢ်ဝဲအံၤန့ၣ်နီၤ အဝဲန့ၣ် အလဲၢ်န့ၣ် ကအိၣ်ဝဲဒၣ်အ acre 100 လီၤနီၤ acre 100 န့ၣ် စှၤဒိၣ်န့ၢ်ဒံးအဝဲန့ၣ် မတၤဒ်လဲၣ် အမဲရကၤ ပှၤမၤစံာ်ဖိတဂၤအစံာ်ဒ်နီၤ ပှၤအိၣ်လၢအစံာ်တဖၣ်န့ၣ် အစံာ်န့ၣ် အိၣ်ညါဖးလဲၤဖးကွၢ် နနီၢ်ကါလၢအနၣ်ရံၣ် 3 နၣ်ရံၣ် 4 နၣ်ရံၣ်မးန့ၣ် တလၢာ်ဘၣ် အိၣ်တနီၤနီၤ အဃိသတးန့ၣ် Vatican City ဝဲန့ၣ် ဆံးဆံးဖိလီၤနီၤ အလဲၢ်န့ၣ် အိၣ်ဝဲဒၣ် acre 100 နီၤ တဲဝဲဒၣ်ဆံးဒိၣ်န့ၢ်ဒံးဝဲဒၣ် New York Central Park နီၤ New York အဝဲန့ၣ် Central Park နီၤ အဝဲန့ၣ် ဃိးဘျီညါဒံးမ့ၢ်နီၤ ဒီးအဝဲသ့ၣ်န့ၣ်နီၤ အထံကီၢ်န့ၣ် မ့ၢ်ဝဲဒၣ်ဒ်သိးစီၤလိာ်စီၤပၤပၢတၢ်မ့ၢ်နီၤ monarchy ဘၣ်ဆၣ်ဒီးတမ့ၢ်စီၤပၤ မ့ၢ်ဝဲဒၣ် Pope မ့ၢ်နီၤ ကဲဝဲဒၣ်ပၢ်ဒိၣ်မ့ၢ်နီၤ လၢအမ့ၢ်ဝဲဒၣ် Catholic တၢ်ဘူၣ်တၢ်ဘါခဲလၢာ် အဝဲန့ၣ် အခိၣ်ဒိၣ်ကတၢၢ်န့ၣ် အိၣ်ဝဲဒၣ်ဖဲန့ၣ်မ့ၢ်နီၤ ဒီး ဒ်သိးယတဲလီၤ အဝဲသ့ၣ်အိၣ်ဒၣ်ဒီးအကစၢ်စ့နီၤ အိၣ်ဝဲဒၣ်ဒီးအကစၢ်အဝဲန့ၣ် stamp မ့ၢ်နီၤ ပှၤမ့ၢ်ဆှၢလံာ်ဆှၢလဲၢ် ပှၤကျးလီၤဝဲဒၣ် stamp တစဲးကီတခါန့ၣ်နီၤ ဒီးအိၣ်စ့ၢ်ကီးဝဲဒၣ်ဒီးအထံကီၢ်နီၣ် 100 နီၤ နီၣ် 100 ဒီးအိၣ်စ့ၢ်ကီးဝဲဒၣ်ဒီးအဝဲန့ၣ် ဒီကလုာ်တၢ်သးဝံၣ်မ့ၢ်နီၤ အိၣ်လၢအဂၤ 10 လီၤသးဝံၣ် ဒီကလုာ်တၢ်သးဝံၣ်မၤသးဒ်လဲၣ်နီၤ တသ့ၣ်ညါဘၣ် ဒီးခဲအံၤန့ၣ် ယကပျးန့ၢ်သုအဝဲနီၣ် 100 တစဲးဖိမ့ၢ်နီၤ နီၣ် 100 နီၤ အဝဲအံၤန့ၣ်ကဲဒၣ် Vatican City အနီၣ် 100 အဘီ ဒီးအဝါတက့ၢ်ဒီး အဝဲအံၤန့ၣ် လီၤဂာ်ဝဲဒၣ်လၢ Catholic တၢ်ဘူၣ်တၢ်ဘါတၢ်ပနီၣ်နီၤ ပာ်ဒိၣ်သ့ၣ်တဖၣ် တဲတဘၣ်ဝဲဒၣ်တခါန့ၣ်နီၤ camera ဖျဲးဘီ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 ဘၣ်လဲၣ်နီၤ သးဘၣ်ဖှီၣ်ညါနီၤ ဖျါလီၤဂာ်လၢယဖူညါသယီဘီ ဖိဆံးအိၣ်တယံာ်ဒံးဘၣ် Okay နီၤ ပကစးတဲ Vatican City အဂ့ၢ်နီၤ ဒီးဘၣ်မနုၤဃိဝဲဒၣ် အဝဲန့ၣ်ဝ့ၢ်တဖျၢၣ်အံၤအမံၤဒိၣ်လဲၣ်နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ်နီၤ ကစၢ်ခရံာ် အဝဲန့ၣ်အပျဲၢ်အဘီၣ် လၢအအဲၣ်ဝဲဒိၣ်ကတၢၢ်တဂၤ လၢအမံၤဟူသၣ်ဖျါဒိၣ်ကတၢၢ်တဂၤ အသွၣ်ခိၣ်လီၤနီၤ. ဒီးကစၢ်ခရံာ်အပျဲၢ်လၢအအဲၣ်ဝဲဒိၣ်ကတၢၢ်တဂၤမ့ၢ်မတၤလဲၣ်နီၤ, မ့ၢ်ဒၣ် Peter မ့ၢ်နီၤ, စီၤ စီၤပ့းတရူးမ့ၢ်ဧါနီၤ, Peter စီၤပ့းတရူးနီၤ, ဒီးအတဲဝဲဒၣ်နီၤ, အဝဲန့ၣ် စီၤပ့းတရူးအသွၣ်ခိၣ်န့ၣ် အိၣ်ဝဲဒၣ်လၢဝ့ၢ်ဝဲန့ၣ်နီၤ, ဒီးဝ့ၢ်ဝဲအံၤန့ၣ်နီၤ အမံၤဒိၣ်ဝဲဒၣ်န့ၣ် ခီဖျိလၢအအိၣ်ဝဲဒၣ်ဒီးစံၣ်စိၤနုာ် ဘၣ်ဃးဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ တၢ်ဘူၣ်တၢ်ဘါမ့ၢ်ဂ့ၤ စံၣ်စိၤနုာ်တၢ်လီၤနီၤ. ဒီးဘၣ်မနုၤဃိစီၤပ့းတရူးတဂၤအံၤန့ၣ်နီၤ အဝဲအသွၣ်ခိၣ်လဲၤအိၣ်ဝဲဒၣ်လၢဖဲန့ၣ်လဲၣ်နီၤ, လၢကစၢ်ခရံာ်အဝဲန့ၣ် က့ၤထီၣ်ကွံာ်လၢမူခိၣ်လီၢ်ခံန့ၣ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ် ရၤလီၤသးလၢဟီၣ်ခိၣ်ဒီဘ့ၣ် စိာ်ဝဲဒၣ်တၢ်သးခုကစီၣ်မ့ၢ်နီၤ, ဟးရၤလီၤဝဲဒၣ်ကစၢ်ခရံာ်အဂ့ၢ်နီၤ. ဒီးဖဲပှၤမၤသံဝဲဒၣ်ကစၢ်ခရံာ်န့ၣ်မတၤလဲၣ်နီၤ, ပှၤမၤသံကစၢ်ခရံာ်န့ၣ် ပှၤရိမ့ၤဖိလီၤ, ပှၤကလၤဝါလီၤနီၤ, ပှၤယူရပၤ ပှၤရိမ့ၤဖိနီၤ. အဃိသတးန့ၣ် အဝဲမၤသံဝဲဒၣ်ကစၢ်ခရံာ်မ့ၢ်ဧါနီၤ. ဒီးလၢခံ အဝဲသ့ၣ်တကးကစၢ်ခရံာ်ဘၣ်နီၤ, လၢခံန့ၣ် အဝဲန့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ရၤလီၤသးနီၤ, Peter နီၤ, လၢစီၤပ့းတရူးန့ၣ် လဲၤမၤတၢ်သးခုကစီၣ်လၢကီၢ်ယူရပၤနီၤ. နမ့ၢ်ကွၢ်ဝဲဒၣ်စီၤသိမါန့ၣ်နီၤ, ကစၢ်ခရံာ်အပျဲၢ်အဘီၣ်လၢအမံၤမ့ၢ်စီၤသိမါန့ၣ် အဝဲလဲၤစိာ်တၢ်သးခုကစီၣ်လၢကီၢ်လၤသူကီၢ်တက့ၢ်နီၤ, လၢယသကိးသ့ၣ်အိၣ်တၢ်လီၢ်န့ၣ်နီၤ, လၢ Kerala ကီၢ်စဲၣ် လၢအဝဲဒၣ်လၢကီၢ်လၤသူကီၢ်ကလံၤထံးနီၤ, အိၣ်ဘူးဝဲဒၣ်ဒီးပီၣ်လဲၣ်နံၤဖဲန့ၣ်န့ၣ်နီၤ, Arabia ပီၣ်လဲၣ်နံၤဖဲန့ၣ်န့ၣ်နီၤ, အိၣ်ဝဲဒၣ်ဒီးသရိာ်တဖျၢၣ်လၢတၢ်သူၣ်ထီၣ်အဆိကတၢၢ်လၢတၢ်လီၢ်ဖဲန့ၣ်ဒီး ပှၤသူၣ်ထီၣ်န့ၣ်နီၤ, ပှၤလၢသူၣ်ထီၣ်ဝဲဒၣ်သရိာ်န့ၣ်မ့ၢ်စ့ၢ်ကီးဝဲဒၣ် စီၤသိမါမ့ၢ်နီၤ. အဃိသတးန့ၣ်နီၤ စီၤပ့းတရူးစ့ၢ်ကီးနီၤ အဝဲလဲၤစိာ်တၢ်သးခုကစီၣ်လၢကီၢ်ယူရပၤနီၤ, ဒီးဖဲဖဲန့ၣ်န့ၣ်နီၤ မ့ၣ်အူနီၤ, မ့ၣ်အူအီၣ်တၢ်ဖးဒိၣ်တဘျီလၢအဝဲန့ၣ် ရိမ့ၤနီၤ, ဝ့ၢ်ရိမ့ၤဖဲန့ၣ်နီၤ, လၢအဝဲန့ၣ် AD မ့ၢ်နီၤ, ခရံာ်နံၣ် 64 နီၤ, ကစၢ်ခရံာ် အဝဲန့ၣ် သမူထီၣ်က့ၤအလီၢ်ခံ 64 နံၣ်မ့ၢ်နီၤ, ခရံာ်နံၣ် 64 ဖဲန့ၣ်န့ၣ်နီၤ, ဒီးအဝဲန့ၣ် Emperor Nero နီၤ, Emperor န့ၣ် အကဲဒၣ်စီၤပၤဖးဒိၣ် Nero န့ၣ်နီၤ, အဝဲဃုဝဲဒၣ်ပှၤတဂၤလၢကပာ်ဒ့ၣ်ပာ်ကမၣ်ဝဲအဂီၢ်နီၤ, ဖဲန့ၣ်န့ၣ်နီၤ အဝဲပာ်ဒ့ၣ်ပာ်ကမၣ်ဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ, ဒီးနဘၣ်သ့ၣ်ညါဝဲဒၣ် အဝဲန့ၣ် ပှၤရိမ့ၤသ့ၣ်န့ၣ် အခီၣ်ထံးန့ၣ် အတစံးဝဲဒၣ်ပှၤခရံာ်ဖိတဖၣ်နီၤ, ပှၤပိာ်ကစၢ်ခရံာ်အခံဘၣ်နီၤ, အဃိသတးန့ၣ်နီၤ အဝဲပာ်ဒ့ၣ်ပာ်ကမၣ်ဝဲဒၣ်ပှၤခရံာ်ဖိတဖၣ် ဒီးဖဲန့ၣ်န့ၣ်နီၤ မၤသံဝဲဒၣ်ပှၤခရံာ်ဖိအါမးနီၤ, တဲဝဲဒၣ်နီၤ ကၢဃာ်ဝဲအီၤလၢအဝဲန့ၣ် သ့ၣ်ထီၣ်ကျီၣ်နီၤ, သ့ၣ်ထူၣ်လိာ်, ဘျီဒ်န့ၣ်နီၤ ဒွဲၣ်အူထီၣ်ဝဲအီၤမ့ၢ်နီၤ, ဒွဲၣ်အူထီၣ်ဝဲအီၤနီၤ, ဖဲန့ၣ်န့ၣ်နီၤ အဝဲန့ၣ် မ့မ့ၢ်ဝဲဒၣ်အဝဲန့ၣ် စီၤပ့းတရူးနီၤ, ကစၢ်ခရံာ်အပျဲၢ်အဘီၣ်လၢမ့ၢ်ဒၣ်စီၤပ့းတရူးန့ၣ်နီၤ ကၢခိၣ်လီၤလးဝဲအီၤဝဲန့ၣ် ဒွဲၣ်အူထီၣ်ဝဲအီၤမ့ၢ်နီၤ, အဃိသတးန့ၣ်နီၤ တၢ်လီၢ်လၢအဝဲန့ၣ် Vatican Hill နီၤ, Vatican တၢ်လူၢ်ဖဲန့ၣ်န့ၣ်နီၤ တၢ်နာ်ဝဲဒၣ်လၢနီၤ ပှၤခူၣ်လီၤဝဲဒၣ်အဝဲန့ၣ်စီၤပ့းတရူးဖဲန့ၣ်မ့ၢ်နီၤ, အဃိသတးန့ၣ်နီၤ လၢခံန့ၣ်နီၤ ပှၤတ့ထီၣ်ဝဲဒၣ် Basilica နီၤ, Basilica န့ၣ် ကဲဝဲဒၣ်ဒ်သိးတၢ်သူၣ်ထီၣ်ဖးဒိၣ်နီၤ, ပှၤ Catholic တၢ်သူၣ်ထီၣ်ဖးဒိၣ်န့ၣ်န့ၣ်မ့ၢ်နီၤ, တ့ထီၣ်ဝဲဒၣ်ဖဲန့ၣ်လၢအဝဲန့ၣ် နံၣ် 1500 အပူၤဖဲန့ၣ်နီၤ, လၢအဝဲန့ၣ် စီၤပ့းတရူးအသွၣ်ခိၣ်အဖီခိၣ်တီတီန့ၣ်နီၤ, တ့ထီၣ်ဝဲဒၣ်ဖဲဖဲန့ၣ်နီၤ, ဒီး တကးဒံးဘၣ်နီၤ လၢဝ့ၢ်ဝဲန့ၣ် အိၣ်စ့ၢ်ကီးဒၣ်ဒီးတလါစီဆှံနီၤ, သုမ့ၢ်ကဲပှၤခရံာ်ဖိန့ၣ် သုကသ့ၣ်ညါတလါစီဆှံလီၤနီၤ, တလါစီဆှံန့ၣ် ကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ် ကစၢ်ယွၤဟ့ၣ်လီၤဝဲလၢဘၣ်ဃးဝဲ ပှၤဖၢနုာ်ဝဲဒၣ်ဒ်သိးကစၢ်ယွၤတၢ်သိၣ်တၢ်သီသ့ၣ်မနုၤသ့ၣ်နီၤ, တလါစီဆှံနီၤ, ဒီးသုမ့ၢ်ကဲတၢ်အိၣ်ဖှိၣ်သရၣ်န့ၣ် တဲပျးထီၣ်ဝဲတလါစီဆှံအဂ့ၢ်က့ ယဖးလံာ်စီဆှံတနၢ်ပၢၢ်အါဘၣ် ဘၣ်ဃးတလါစီဆှံန့ၣ်နီၤ, ဒီး တကးဒံးဘၣ်နီၤ တဲဝဲဒၣ်လၢ ဝ့ၢ်ဖဲန့ၣ်နီၤ Vatican City ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီး တၢ်ဖးထီ အဝဲန့ၣ် တၢ်ထူၣ်နီၤ တၢ်ပနီၣ်မ့ၢ်နီၤ တၢ်ထူၣ်ပနီၣ်ဖးထီတဘိလၢ အဝဲန့ၣ် အဃၢဝဲဒၣ်န့ၣ် 350 tons နီၤ, 350 tons န့ၣ် ဃၢဖးဒိၣ်ညါနီၤ, ဒီးအဝဲန့ၣ်တၢ်ဝဲန့ၣ်နီၤ တမ့ၢ်တၢ်ကလီကလးဘၣ်နီၤ, တၢ်ဝဲန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်လၢပှၤအဲၤကူပတူးအစီၤပၤဖၤရိၤအိၣ်လၢအပူၤကွံာ်အနံၣ် 3000 န့ၣ်နီၤ, အနံၣ် 3000 ဒီးဟဲက့ၤစိာ်ဝဲဒၣ်နီၤ, ဟဲက့ၤစိာ်ဝဲဒၣ်လၢအဝဲန့ၣ်ကီၢ်ယူရပၤပူၤ ဒီးတုၤလီၤဝဲဒၣ်လၢ 1586 နံၣ်န့ၣ်နီၤ, တၢ်ဝဲန့ၣ်န့ၣ်နီၤ တၢ်လဲၤပာ် တၢ်ဟဲက့ၤပာ်က့ၤအီၤလၢ Vatican City လၢ Saint Peter Square မ့ၢ်နီၤ, Saint Peter Square န့ၣ် ကဲဝဲဒၣ် တၢ်သူၣ်ထီၣ်ဖးဒိၣ်နီၤ, လၢပှၤသူၣ်ထီၣ်ဝဲဒၣ်လၢအဝဲန့ၣ်စီၤပ့းတရူး အတၢ်ပနီၣ်မ့ၢ်နီၤ, စီၤပ့းတရူးအဝဲန့ၣ် တၢ်သူၣ်ထီၣ်ဖးဒိၣ်တၢ်ပနီၣ်အမဲာ်ညါမ့ၢ်နီၤ, Peter Square န့ၣ် Saint Peter Square န့ၣ် ဒ်သိးအမဲာ်ညါတၢ်လီၢ်ဖဲန့ၣ် တၢ် သူၣ်လီၤဖဲန့ၣ်မ့ၢ်နီၤ. ဒီးတၢတဘိန့ၣ်ဖးထီညါဘၣ်န့ၣ်န့ၣ် အလီၤဂာ်ဝဲဒၣ်ဒ်သိး sun dial နီၤ, sun dial, sun န့ၣ် အကဲဒၣ်မုၢ်မ့ၢ်ဧါ, dial န့ၣ်ဒီး လၢပျၢၤန့ၣ်နီၤ, လၢပျၢၤန့ၣ် နၣ်ရံၣ်နၣ်ဖီသ့ၣ်တအိၣ်ဘၣ်နာ်က့ ပှၤသ့ၣ်တဖၣ်န့ၣ် အဝဲတဲဝဲဒၣ်နၣ်ရံၣ်နၣ်ဖီန့ၣ်သ့ခီဖျိဝဲဒၣ်လၢနီၤ အဝဲသ့ၣ်ဆဲးလီၤဝဲဒၣ်တၢမ့ၢ်နီၤ, ဆဲးလီၤဝဲဒၣ်တၢအီၤဒီးကွၢ်ဝဲဒၣ် မုၢ်မ့ၢ်ဆဲးဝဲဒၣ်တၢတဘိန့ၣ်နီၤ အကဒုန့ၣ်မ့ၢ်ဖျါန့ၣ်ဒ်လဲၣ်မ့ၢ်နီၤ, ဒ်သိးနကွၢ်ဝဲဒၣ်နီၤ မ့ၢ်ဘၣ်ဒၣ်လၢမုၢ်ထူၣ်န့ၣ်နီၤ မုၢ်ဆဲးလီၤဝဲဒၣ်တၢတဘိန့ၣ် တီတီလီၤနီၤ အကဒုတအိၣ်ဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မုၢ်ဆဲးလီၤဒၣ်န့ၣ် ပတဲတၢ်လၢမုၢ်မ့ၢ်လီၤနုာ်န့ၣ် တၢအကဒုန့ၣ်လဲၤတရံးမ့ၢ်နီၤ. အဃိသတးန့ၣ် လၢပျၢၤန့ၣ် ပှၤသူဝဲဒၣ်တခါန့ၣ်လၢနၣ်ရံၣ်နၣ်ဖီအဂီၢ်မ့ၢ်နီၤ. ဒီးဆူညါတခါန့ၣ်နီၤ တဲဝဲဒၣ်လၢ ဝ့ၢ်ဝဲန့ၣ် ကဲထီၣ်ဝဲဒၣ် Catholic အဝဲန့ၣ် တၢ်ဘူၣ်တၢ်ဘါအဝဲန့ၣ် အဝ့ၢ်ခိၣ်မ့ၢ်နီၤ, ပမ့ၢ်တဲန့ၣ်တကမၣ်ဘၣ်နီၤ, အကဲထံကီၢ်မ့ၢ်နီၤ, နာ်က့ ကဲစ့ၢ်ကီးဝ့ၢ်အဃိသတးန့ၣ်နီၤ ခီဖျိဝဲဒၣ်လၢနီၤ လၢအနံၣ် 60 အတီၢ်ပူၤမ့ၢ်နီၤ, ဘၣ်ဝဲဒၣ်လၢအနံၣ် 1800 ဒီး 1900 ဘၢၣ်စၢၤဖဲန့ၣ်န့ၣ်နီၤ, လၢအနံၣ် 60 အတီၢ်ပူၤန့ၣ်နီၤ အဝဲန့ၣ်ပာ်ဒိၣ်မ့ၢ်နီၤ, Catholic အဝဲန့ၣ်သီခါဖးဒိၣ်လၢအမၤတၢ်ဖဲန့ၣ်န့ၣ်နီၤ, အဝဲထီဒါက့ၤဝဲဒၣ်အဝဲန့ၣ် အံၣ်တလံၤတၢ်ပၢမ့ၢ်နီၤ, ဒီးအဝဲန့ၣ် ဂ့ၢ်လိာ်ဝဲဒၣ်လၢကဟးထီၣ်ဝဲဒၣ်လၢဝ့ၢ်ဖဲန့ၣ် အနံၣ် 60 အတီၢ်ပူၤန့ၣ် အဝဲအိၣ်ဝဲဒၣ်လၢဝ့ၢ်ဖဲန့ၣ်နီၤ, ဒီးပာ်ဒိၣ်လၢအမံၤမ့ၢ်ဒၣ် Pius အဝဲန့ၣ် နီၣ်ဂံၢ်လွံၢ်နီၤ, Pius နီၣ်ဂံၢ်လွံၢ်န့ၣ်နီၤ, အတဲဝဲဒၣ်လၢအကဲ အကိးလီၤဝဲဒၣ်အသးလၢအဝဲန့ၣ် Vatican prisoner နီၤ, prisoner န့ၣ် ပှၤဃိာ်ဖိမ့ၢ်နီၤ, ဒီးအဝဲတဟးထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဘၣ်မ့ၢ်နီၤ, အဃိသတးန့ၣ်နီၤ လၢခံန့ၣ်မ့ၢ်နီၤ, လၢခံန့ၣ်နီၤ အဝဲန့ၣ် အံၣ်တလံၤ အဝဲန့ၣ် ပှၤတၢ်ပၢၢ်ဆၢမံၤ ခိၣ်မံၤဟူသၣ်ဖျါလၢအမ့ၢ်ဝဲဒၣ် Benito Mussolini နီၤ, Benito Mussolini န့ၣ်နီၤ စဲးလီၤဝဲဒၣ်အဝဲန့ၣ် စုမုၢ်ကျၢၤလၢဒုးကဲထီၣ်ဝဲဒၣ် Vatican City လၢဝ့ၢ်မ့ၢ်နီၤ, လၢ 1929 ဖဲန့ၣ်နီၤ, စဲးလီၤဝဲဒၣ် ဒီးဒုးကဲထီၣ်ဝဲဒၣ်လၢဝ့ၢ်နီၤ, ဖဲန့ၣ်န့ၣ်နီၤ ဟ့ၣ်လီၤက့ၤဝဲဒၣ် Vatican City န့ၣ်နီၤ စ့ခဲလၢာ်ခဲဆ့န့ၣ်နီၤ 92 ကွဲးကွဲးမ့ၢ်နီၤ, 92 ကွဲးကွဲးဘျီဒ်န့ၣ်နီၤ အဝဲန့ၣ် နမ့ၢ်ကွၢ်လၢမုၢ်မဆါတနံၤညါအံၤ စ့အီၤန့ၣ်န့ၣ် လီၤလိာ်ဝဲဒၣ် 1 billion မ့ၢ်နီၤ, တကဘီညါမ့ၢ်နီၤ, ဒီးတဲဒၣ်စးထီၣ်လၢဖဲန့ၣ်န့ၣ်နီၤ Vatican အဝဲန့ၣ် ပတဲတၢ်လဲၣ် သီခါသူခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်သူၣ်ထီၣ်ဝဲဒၣ်တၢ်သူၣ်ထီၣ်မ့ၢ်ဂ့ၤနီၤ, ကျိၣ်စ့တဖၣ်မ့ၢ်ဂ့ၤနီၤ, နမ့ၢ်ကွၢ်ဝဲဒၣ်သီခါသူတၢ်ဘါန့ၣ်နီၤ အဝဲသ့ၣ်တၢ်ဘူၣ်တၢ်ဘါန့ၣ်နီၤ အဲၣ်မးတၢ်ကယၢကယဲၢ်နီၤ, ဒီးအဝဲသ့ၣ်ပှၤလၢအကဲပာ်ဒိၣ်န့ၣ် အခိၣ်သလုးန့ၣ် ထူသ့ၣ်မတၤသ့ၣ်နီၤ, ယတနၢ်ပၢၢ်အခီပညီဘၣ် ဘၣ်မနုၤအဃိလဲၣ် ပကဲဟီၣ်ခိၣ်ဖိလီၤမ့ၢ်ဧါနီၤ, ပကဲခိၣ်ကဲနၢ်န့ၣ် ဟ့ၣ်ဒုးအီၤပှၤဖှီၣ်ဖိယာ်ဖိဘၣ်ပာ်လၢခိၣ်သလုးမနုၤမတၤနာ်က့ တမ့ၢ်လၢယတဲဒဲးဘူၣ်ဒဲးဘါဘၣ် တၢ်ဘူၣ်တၢ်ဘါဘၣ်နီၤ, ပှၤခရံာ်ဖိနာ်က့ သ့ထီၣ်ဒီးတရူးတရူးဖးဒိၣ်ဖးတုၢ်နီၤ, အဝဲန့ၣ် တၢ်ဒ်အဂီၢ်လဲၣ်မ့ၢ်နီၤ, ကစၢ်ခရံာ်တဲဝဲဒၣ် ယဘီမုၢ်န့ၣ် တမ့ၢ်ဟီၣ်ခိၣ်ဘၣ် မ့ၢ်လၢမူခိၣ်အဃိသတးန့ၣ် အရ့ဒိၣ်လၢပကအိၣ်လၢတၢ်လီၢ်လၢပကဘူၣ်တၢ်ဘါတၢ်အဂီၢ်နာ်က့ အရ့တဒိၣ်လၢကဘၣ် တၢ်သူၣ်ထီၣ်ဝဲန့ၣ် ကဘၣ်လီၤလိာ်စ့ပှဲၤပှဲၤဘၣ်, ဘၣ်မနုၤအဃိ ပဘၣ်ကွၢ်ထွဲဒၣ် ပှၤလၢအဖီၣ်လၢပကျါမ့ၢ်နီၤ, ပှၤလၢအဖီၣ်န့ၣ် တအိၣ် အဝဲန့ၣ် အိၣ်လၢပကျါဒီယုၢ်မ့ၢ်နီၤ, အဃိသတးန့ၣ် ကစၢ်ခရံာ်တဲဝဲဒၣ် ယတအိၣ်ဒီးသုန့ၣ်ထီဘိဘၣ်, ဘၣ်ဆၣ်ဒီး ပှၤဖှီၣ်ဖိယာ်ဖိ ပှၤမုၣ်ကမဲန့ၣ် အိၣ်လၢသုကျါထီဘိအဃိန့ၣ် သုဘၣ်ကွၢ်ထွဲပှၤဒုးနီၤ, တတဲဝဲဒၣ်လၢယတအိၣ်လၢသုကျါထီဘိဘၣ် တ့ထီၣ်သရိာ်ဖးဒိၣ်တဂ့ၤတက့ၢ်န့ၣ် တတဲဘၣ်မ့ၢ်နီၤ, အဃိသတးန့ၣ် ယဲန့ၣ်ယထံၣ်ဒီးန့ၣ် okay, back to အဝဲန့ၣ် Vatican City မ့ၢ်နီၤ, ဒီး Vatican City န့ၣ်နီၤ အဝဲန့ၣ်လၢပှၤတ့ထီၣ်ခးဝံၤန့ၣ်နီၤ အဝဲန့ၣ် ပတဲတၢ်လဲၣ် ပှၤဒုးကဲထီၣ်လၢကဲထီၣ်ထံကီၢ်တဘ့ၣ်န့ၣ်နီၤ အဝဲန့ၣ်ပာ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်တလဲၤအိၣ်ဝဲဒၣ်ဖဲန့ၣ်ဘၣ်မ့ၢ်နီၤ, လၢခံန့ၣ် အဝဲသ့ၣ်ဟးထီၣ်ကွံာ်အီၤန့ၣ် လၢတၢ်ဆၢကတီၢ်တခါအပူၤန့ၣ် တဲဝဲဒၣ်ဝ့ၢ်တဖျၢၣ်န့ၣ်နီၤ ပှၤတအိၣ်နီတဂၤဘၣ်န့ၣ် တၢ်ဟးဂူာ်ဟးဂီၤသ့ၣ်မတၤသ့ၣ်နီၤ တဲဝဲဒၣ် ထွံၣ်မံၤသ့ၣ် ပနၢ်မံၤကျိာ်သ့ၣ်မတၤသ့ၣ်မးန့ၣ် ဟးဂူာ်ဂီၤလၢဝ့ၢ်ပူၤမ့ၢ်နီၤ, လၢခံမးန့ၣ်နီၤ အဝဲသ့ၣ်လဲၤဘှီဘၣ်က့ၤမ့ၢ်နီၤ, ဒီးအဝဲသ့ၣ်ထံကီၢ်န့ၣ် အိၣ်ဒီးသုးမုၢ်က့ၤနီၤ, အိၣ်ဒီးသုးမုၢ်နာ်က့ တမ့ၢ်သုးမုၢ်လၢအဝဲန့ၣ် အအိၣ်ဖျဲၣ်လီၤဖဲန့ၣ်ဘၣ်နီၤ, အဝဲသ့ၣ် ပှ့ၤငါန့ၢ်ဝဲဒၣ်ပှၤသုးမုၢ်နီၤ, ပှ့ၤငါန့ၢ်ဝဲဒၣ် Swiss Guard မ့ၢ်နီၤ, Swiss န့ၣ် အကဲဒၣ် Switzerland မ့ၢ်နီၤ, ပှ့ၤန့ၢ်ဝဲဒၣ်အဝဲန့ၣ်သုးမုၢ်လၢ Switzerland မ့ၢ်နီၤ, ငါလီၤန့ၢ်ဝဲမ့ၢ်နီၤ, ဒီး ငါလီၤန့ၢ်ဝဲဒၣ်ပှၤတဖၣ်န့ၣ်, ဒီး Swiss Guard မ့ၢ်နီၤ, သုးမုၢ်တခါန့ၣ်နီၤ အမူဒါလၢကဘၣ်ပၢၤဝဲဒၣ် သီခါဖးဒိၣ်အသးသမူမ့ၢ်နီၤ, ဒီးကဘၣ်ကွၢ်ထွဲဝဲဒၣ် ပှၤလၢအဘၣ်မူဘၣ်ဒါလၢအမၤတၢ်ဖဲန့ၣ်မ့ၢ်နီၤ, ဒီးအဝဲသ့ၣ် ပှ့ၤငါန့ၢ်ဝဲဒၣ် Swiss အဝဲန့ၣ်အသုးမုၢ်နံၤလၢ 1506 လံၤလံၤမ့ၢ်နီၤ. ဒီးတဲဝဲဒၣ်ပှၤတဖၣ်န့ၣ် အတဒုးတၢ်ဘၣ် နာ်က့သ့ၣ် တဘၣ်ဆိကမိၣ်ဆံးတဂ့ၤနီၤ, ပှၤ train အီၤမူနီၤလီၤ. တဲန့ၣ် အိၣ်ဒီးတၢ်သ့တၢ်ဘၣ်မူမူနီၤနီၤလီၤ. မ့ၢ်ဟဲထီၣ်လၢမ့ၢ်ဘၣ်မၤသံ နမ့ၢ်ကူၣ်မၤသံဝဲဒၣ်ပာ်ဒိၣ်အသးသမူမၤဘၣ်ဒိဘၣ်ထံးဒီး အဝဲသ့ၣ်ဒုးကခီဆၢက့ၤဝဲဒၣ်လၢ ဒူဒူလီၤမ့ၢ်နီၤ. အဃိသတးန့ၣ် ပှၤတဖၣ်န့ၣ် ကပျးန့ၢ်သးသုးမုၢ်တခါအံၤကဲ အဝဲကူၣ်ကၤတၢ်တမံၤနီၤ. မ့ၢ်သးဖးလဲၢ်တဘ့ၣ် လၢအံၤနီၤ အဝဲန့ၣ်ကဲဒၣ် Swiss သုးမုၢ်မ့ၢ်နီၤ. အကၤဝဲဒၣ်တၢ်ကူတၢ်ကၤသ့ၣ် အဘီတပျ့ၤဒီး အလုၢ်တပျ့ၤဒီး အဂီၤတပျ့ၤနီၤ. လီၤဂာ်လၢဆီဖါကီၢ်ကဲးကဲးနီၤ. ဆီဖါကီၢ် ဒီး အဝဲန့ၣ်မ့ၢ်ဒၣ်သုးမုၢ်လၢအပှ့ၤန့ၢ်ဝဲဒၣ် ဒီးပှၤလၢအကဲဝဲဒၣ် ထံဖိကီၢ်ဖိအကျါန့ၣ်နီၤ သုးမုၢ်တခါန့ၣ်ပာ်က့ၤမ့ၢ်နီၤ. ဒီးလီၤဂာ်ဝဲဒၣ်လၢ Vatican City ဝဲအံၤန့ၣ်နီၤ ပှၤလၢအကဲပာ်ဒိၣ်န့ၣ် ကဲထီၣ် citizen, ပှၤလၢလဲၤမၤတၢ်ဖဲန့ၣ်န့ၣ် ကဲ citizen မ့ၢ် ပှၤဃၣ်ဃၢၤန့ၣ် တကဲ citizen ဘၣ်. ဒီးပာ်ဒိၣ်န့ၣ်တမ့ၢ်အဟံၣ်ဖိဟံၣ်မါဒီး မ့ၢ်ဧါ ဒီးအဖိကအိၣ်ဖျဲၣ်လီၤကလဲၣ် အဃိသတးန့ၣ်နီၤ ပှၤအိၣ်ဖျဲၣ်လီၤဖဲန့ၣ်တအိၣ်ဘၣ် တလိၣ်စ့ၢ်ကီးဝဲဒၣ်တၢ်ဆါဟံၣ်ဘၣ်နီၤ. ဘျီန့ၣ် မ့ၢ်ဆိက့ဆါဘီန့ၣ် အိၣ်ဘူးဘူးဖိဒီး Italy လီၤ ခံမံၤလၢ်ဖိလီၤ မ့ၢ်လဲၤစံးအီၤလၢခီၣ်မၤတုၤဒံးမ့ၢ်နီၤ. အဃိသတးန့ၣ် ဒီးတဲဝဲဒၣ်နီၤ လၢအဝဲန့ၣ် လၢ Vatican City ဖဲန့ၣ်မ့ၢ်န့ၣ် ဝ့ၢ်ဖဲန့ၣ်န့ၣ်နီၤ ပာ်ဒိၣ်အိၣ်ဝဲဒၣ်တၢ်သူၣ်ထီၣ်သ့ၣ်မတၤသ့ၣ်န့ၣ်နီၤ အိၣ်ဝဲဒၣ်ဒီးပှၤစံၣ်ဖျိးအကျဲမ့ၢ်နီၤ လၢအဝဲသ့ၣ် လၢဟီၣ်ခိၣ်ဖီလာ်ပှၤစံၣ်ဖျိးဝဲဒၣ်ကျဲခူသူၣ်န့ၣ်အိၣ်မ့ၢ်နီၤ. အဃိသတးန့ၣ်နီၤ လၢ 1277 ဒီးတုၤလီၤဝဲဒၣ်လၢ 1527 အပူၤန့ၣ် တဲဝဲဒၣ်လၢ Roman Emperor နီၤ အဝဲန့ၣ် Holy Roman Emperor အဝဲန့ၣ် ရိမ့ၤစီၤပၤလၢအမံၤမ့ၢ်ဒၣ် Charles နီၣ်ဂံၢ်ယဲၢ်ဂၤတဂၤန့ၣ် အဝဲသ့ၣ်ကူၣ်မၤသံဝဲဒၣ်ပာ်ဒိၣ်မ့ၢ်နီၤ. ကူၣ်မၤသံဝဲဒၣ်ပာ်ဒိၣ်အဃိသတးန့ၣ်နီၤ တဲဝဲဒၣ်ပာ်ဒိၣ်စံၣ်ဖျိးဝဲဒၣ် စံၣ်ဖျိးမ့ၢ်နီၤ စံၣ်ခူသူၣ်မ့ၢ်နီၤ Swiss သ့ၣ်တဖၣ်နီၤ လၢသုးမုၢ်လၢအဝဲသ့ၣ်ငါတဖၣ်န့ၣ်နီၤ ခီၣ်ဆၢဒုဆၢတၢ်ဖဲန့ၣ်အဆၢကတီၢ်န့ၣ်နီၤ ပာ်ဒိၣ်တဖၣ်န့ၣ် ခီၣ်စံၣ်ခူသူၣ်နီၤ စံၣ်ဖျိးကွံာ်ဝဲဒၣ် လၢအဝဲန့ၣ် ဟီၣ်ခိၣ်ဖီလာ်ကျဲခူသူၣ်လၢအဆဲးသးဒီးအဝဲန့ၣ် ပတဲတၢ်လဲၣ် နီၢ်ဖးဒိၣ်တဖျၢၣ်လၢပှၤတ့ထီၣ်ပာ်န့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်စံၣ်ခူသူၣ်နီၤ ဒီးတၢ်ကဲထီၣ်ဝဲဒၣ်လၢ 1527 လၢ အဝဲန့ၣ် ရိမ့ၤစီၤပၤ Charles နီၣ်ဂံၢ်ယဲၢ် လူၤမၤသံဝဲဒၣ်ပာ်ဒိၣ်န့ၣ်နီၤ အဝဲသ့ၣ်စံၣ်ဖျိးဝဲဒၣ်န့ၣ် ဒီဒူၣ်ညါဘၣ်ဆၣ်ဒီးနီၤ တဲဒၣ်ပာ်ဒိၣ်သံဝဲဒၣ် 147 ဂၤညါက့ၤမ့ၢ်နီၤ. Okay ဒီးအဂၤတမံၤန့ၣ်နီၤ Vatican City န့ၣ်နီၤ အတဲဝဲဒၣ်လၢ ကလံၤသီဂီၤသ့ၣ်တဖၣ်န့ၣ် pollute မ့ၢ်နီၤ တကဆှီဘၣ်နီၤ. ကလံၤမ့ၢ် pollute န့ၣ်နီၤ တကဆှီဘၣ် နကွၢ်တၢ်ယံာ်ယံာ်ထီထီတဖျါဘၣ်နီၤ. နကွၢ်ဝဲဒၣ်လၢတၢ်ခံသ့ၣ် နကွၢ်ထီၣ်ဆၣ်သ့ၣ်မတၤသ့ၣ်မးတဖျါဘၣ်မ့ၢ် ကန့ၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီး အဝဲန့ၣ် telescope မ့ၢ်နီၤ. Telescope န့ၣ် ကဲဝဲဒၣ်တၢ်ပျိာ်ဖးထီလၢအအိၣ်ဝဲဒၣ်ဒီး အဝဲန့ၣ်မဲာ်ထံကျါလၢပှၤကွၢ်ဝဲဒၣ် ဆၣ်ဧိၤဖီဧိၤမ့ၢ်နီၤ telescope ခါန့ၣ်နီၤ အဝဲသ့ၣ်ကကွၢ်ထီၣ်ဝဲဒၣ်န့ၣ် တဖျါဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အိၣ်ဘူးဒီးအဝဲန့ၣ် ကီၢ် Italy မ့ၢ်ဧါ Italy န့ၣ် မ့ၢ်စ့ၢ်ကီး ထံကီၢ်လၢအဝဲန့ၣ် ပှၤနီၣ်ဂံၢ်အါဒီးလၢကီၢ် Italy ဒိၣ်ထီၣ်လဲၢ်ထီၣ်ဒ်န့ၣ်န့ၣ်နီၤ အဝဲန့ၣ်ထံကီၢ် ပတဲတၢ်လဲၣ် ကလံၤသီဂီၤသ့ၣ်တဖၣ်စ့ၢ်ကီးဘၣ်အၢအါထီၣ်အဃိသတးန့ၣ်နီၤ တဲဝဲဒၣ်လၢ အဝဲသ့ၣ်ကွၢ်ထီၣ်ဝဲဒၣ်အဝဲဒၣ် မုၢ်ဧိၤလါဧိၤဆၣ်ဧိၤဖီဧိၤလၢကမၤလိအဂီၢ်န့ၣ် ကွၢ်ထီၣ်ဝဲဒၣ်တသ့ဘၣ်အဃိသတးန့ၣ်နီၤ အဝဲသ့ၣ်ဟဲပာ်ဝဲဒၣ်နီၤ အ telescope လၢကီၢ်အမဲရကၤပူၤလၢ Arizona ဖဲန့ၣ်နီၤ စးထီၣ်ဝဲဒၣ်လၢ 1987 လံၤလံၤမ့ၢ်နီၤ. ဒီးတဲဝဲဒၣ်နီၤ တၢ်လီၢ်ဝဲန့ၣ်အိၣ်ယံၤဒီးအဝဲန့ၣ် Arizona ဝ့ၢ် Tucson န့ၣ်နီၤ 15 မံၤလၢ်မ့ၢ်နီၤ. အဃိသတးန့ၣ် Arizona ဖဲန့ၣ်န့ၣ် အိၣ်ဒၣ်ဒီးတၢ်လီၢ်လၢအမ့ၢ်ဒၣ် Mount Graham မ့ၢ်နီၤ. Mount Graham လၢအိၣ်ဝဲဒၣ်လၢအဝဲန့ၣ် မုၢ်ထီၣ်ကလံၤထံး Arizona ဖဲန့ၣ်နီၤ အဝဲန့ၣ်အိၣ်ဝဲဒၣ်ဒီးအဝဲန့ၣ် observatory မ့ၢ်နီၤ research ပှၤဃိထံသ့ၣ်ညါဝဲဒၣ်မူပျီအဝဲန့ၣ် အလီၢ်မ့ၢ်နီၤ လၢအဘၣ်ဃးဝဲဒၣ်ဒီး Vatican City မ့ၢ်နီၤ အဝဲသ့ၣ်ဟဲသူၣ်လီၤဆီလီၤဝဲဒၣ်ဖဲန့ၣ်နီၤ. ဒီးခဲအံၤန့ၣ် ယကပျးန့ၢ်သုတၢ်ဂီၤတစဲးဘၣ်ဃးဝဲဒၣ်လၢ စီၤပ့းတရူးအဝဲန့ၣ် သရိာ်ဖးဒိၣ်လၢပှၤတ့ထီၣ်ဝဲဒၣ်လၢအသွၣ်ခိၣ် အဂီၤတစဲးဖိ ဒီးအဝဲန့ၣ် တၢ်ပနီၣ်ထူၣ်ဖးဒိၣ်လၢအဝဲသ့ၣ်ဟဲက့ၤကၠီၤဝဲဒၣ်လၢကီၢ်အဲၤကူပတူးမ့ၢ်နီၤ. ဒီး ဖဲလဲၣ် အဝဲအံၤနီၤ အဝဲအံၤန့ၣ် ကဲဝဲဒၣ်အဝဲန့ၣ် Saint Peter Basilica မ့ၢ်နီၤ. ဒီးလၢအပူၤန့ၣ် အိၣ်စ့ၢ်ကီးဝဲဒၣ်ဒီးအဝဲန့ၣ် ကျဲခူသူၣ်လွံၢ်ဘိမ့ၢ်နီၤ လၢအဝဲန့ၣ် တၢ်မ့ၢ်ကဲမးဘၣ်ကစံၣ်ဖျိးကသ့အဂီၢ်နီၤ. ဒီး အဝဲန့ၣ်မုၢ်ဆါခီန့ၣ်ကမၤသးကဲမ့ၢ်နီၤ. မုၢ်ဆါခီန့ၣ် မၤသးဒ်အံၤ တၢ်မ့ၢ်ခံးန့ၣ် ကပြုၢ်ကပြီၤဒီးမ့ၣ်အူနီၤ အကိပူၤသ့ၣ်လီၤဘီလီၤမုၢ်မး ယစံးဝဲဒၣ်အဝဲန့ၣ် ပှၤယူရပၤသ့ၣ်နီၤ ဒီးလီၤဆီဒၣ်တၢ်ခဲသလ့သ့ၣ် အဝဲသ့ၣ်မ့ၢ်တ့ဝဲဒၣ်သရိာ်သ့ၣ်မတၤသ့ၣ်နီၤ မၤဃံမၤလၤဝဲဒီးသ့ဝဲအကလုာ်ကလုာ်မးနီၤ တၢ်လၢအဝဲသ့ၣ်တ့ဝဲသ့ၣ်န့ၣ် နကွၢ်ဂ့ၤမး ဒီးအဝဲအံၤန့ၣ် မ့ၢ်ဝဲဒၣ် Saint Peter အဝဲန့ၣ် Basilica တဖျၢၣ်ဃီလၢအံၤလီၤမးနီၤ အိၣ်ဝဲဒၣ်လီၤဆီလၢမုၢ်ဆါခီမုၢ်နၤခီနီၤ ဒီးအဝဲအံၤန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် Saint Peter Square မးနီၤ နထံၣ်အတၢ်ပျိၢ်တဘိ လၢထူၣ်တဘိအံၤနီၤ အဝဲသ့ၣ်ဟဲက့ၤကၠီၣ်ဝဲဒၣ်လၢအဝဲန့ၣ် ကီၢ်အဲၤကူပတူးမးနီၤ ဒီးတဲဒၣ်လၢထူၣ်တဘိအံၤန့ၣ်နီၤ နထံၣ်ပှၤတ့ဃာ်ဝဲဒၣ်ကျိၤ တၢ်ကျိၤတခါအံၤမ့ၢ် အလီၤဂာ်ဝဲဒၣ်ဒ်သိးနၣ်ရံၣ်မးနီၤ နၣ်ရံၣ်လၢတလိၣ်တၢ်ခဲတလိၣ် battery ဘၣ်နီၤ အိၣ်ဝဲဒၣ်မုၢ်မ့ၢ်ကပီၤလီၤန့ၣ်နီၤ အဝဲသ့ၣ်ကွၢ်ဝဲဒၣ်လၢ လၢထူၣ်တဘိအံၤအကဒုမးနီၤ ကဒုဒီးဘၣ်ဝဲဒၣ်ပှဲၤနၣ်ရံၣ်ပှဲၤနၣ်ရံၣ်သ့ၣ်နီၤ မုၢ်ဆါခီအဖးဖီမုၢ်အမတၤဒ်အံၤန့ၣ် တဲဒၣ်ဘၣ်မးနီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် Vatican City နီၤ ထံကီၢ်လၢအဆံးကတၢၢ်လၢဟီၣ်ခိၣ်ချၢအဂ့ၢ်နီၤ ယဆၢမုၢ်လၢ်လၢသုကနၣ်ဝဲဒၣ်တၢ်ဂ့ၢ်မုာ်နီၤ ဒီးသုကနၣ်မ့ၢ်မုာ်န့ၣ်နီၤ သးပ့ၤနီၣ် subscribe တဂ့ၤနီၤ ပကမၤအါထီၣ် subscriber နီၣ်ဂံၢ်မးနီၤ ဒီးဟ့ၣ်အ thumbs up ဒီးကွဲးလီၤဝဲဒၣ် comment န့ၣ်တက့ၢ်နီၤ ဒီးတဟါညါအံၤန့ၣ် တၢ်ကစီၣ်န့ၣ်အိၣ်ပှဲၤအံၤလီၤ အဃိသတးန့ၣ် နၤလၢဂ့ၤကိးဂၤဒဲးနီၤ bye bye.